မိၢ်ပၢ်ကတဲလၢ ပကဒိၣ်စိ ပကဖျိးစိဒီးတခါအံၤန့ၣ်မ့ၢ် ပကဒိၣ်စိကျဲဒ်လဲၣ်, ပကဖျိးစိကျဲဒ်လဲၣ်. ဘၣ်ဆၣ်ဒီးမုၢ်တနံၤမ့ၢ်တဲဒ် ပမံၤပပှၢ်အတၢ်စံးပာ်ဝဲန့ၣ်အဃိတၢ်န့ၣ်ဒီး ပဟဲဘၣ်လၢထံဒိၣ်ကီၢ်လဲၢ်, ပသူၣ်လီၤပဆီလီၤဘၣ်က့ၤ ပတၢ်အိၣ်တၢ်ဆိးဒီးဖံးအီၣ်မၤအီၣ်က့ၤ တၢ်အိၣ်မူအဂဲၤသ့ၣ်တဖၣ် ဃုာ်ဒီးပပှၤတဝၢမ့ၢ်ဂ့ၤ, ဃုာ်ဒီးတၢ်အိၣ်ဖှိၣ်လၢသူၣ်လၢသးဒ်ပတၢ်စူၢ်တၢ်နာ်ဒၣ်ပဝဲအသိး, ပဟံးဃာ်ကရၢကရိထီၣ်က့ၤသးအဃိဒီး ဟံၣ်ဖိဃီဖိတဖၣ် ပဘၣ်မုာ်ဘၣ်ခုၣ် ပဘၣ်ဘျုးဘၣ်ဖှိၣ် ပဘၣ်ဆိၣ်ဂ့ၤဆိၣ်ဝါ, ဒီးပလဲၤထီၣ်လဲၤထီ ပဝဲတနီၤသူၣ်က့သးပှၢ် ပတနူၤပၢၢ်ပတနၢ်ပၢၢ်ဒၣ်ဘၣ်. ပဟဲဒၣ်လၢ တၢ်ရဲၣ်တၢ်ကျဲၤအဖီခိၣ်န့ၣ်န့ၣ်ဒီး မ့မ့ၢ်လၢတၢ်ကူၣ်ဘၣ်ကူၣ်သ့အဃိ, မ့မ့ၢ်လၢပတၢ်သ့တၢ်ဘၣ်အဃိ, ပတၢ်နူၤပၢၢ်နၢ်ပၢၢ်အဃိန့ၣ် ထံကီၢ်ဝဲပဟဲတသ့ဘၣ်. မ့ၢ်ဘၣ်တဲန့ၣ် ပဟဲဒိးကဘီယူၤနာ်က့န့ၣ် ပဒိးကွံာ်လီၤ. ဟီၣ်ခိၣ်ချၢပှၤဒိးကွံာ်ကဘီယူၤမ့ၢ်အိၣ် သုနၢ်ဟူလၢအိၣ်ဂၤဒၣ်လၢပှၤဂၤ နၢ်ဟူဧါ, နၢ်ဟူဘၣ်မ့ၢ်ဧါ. ပှၤဒိးကွံာ်ကဘီယူၤန့ၣ်အိၣ်ဒၣ်ပှၤကညီလီၤ. အဃိဒီးပတၢ်ဟဲဝဲအံၤန့ၣ်န့ၣ် မ့တမ့ၢ်လၢထူ, မ့တမ့ၢ်ဟဲလၢယွၤ, မ့တဟဲလၢတၢ်ဆိၣ်ဂ့ၤန့ၣ် နဃုကူၣ်ကျဲတဘၣ်လၢကျဲနီတဘိဘၣ်. လၢတၢ်အဃိဒီးတုၤမ့ၢ်လၢပဟဲတုၤ ဖဲအံၤန့ၣ်န့ၣ်ဒီး တၢ်အဲၣ်ပပှၤကလုာ် တၢ်သးအိၣ်က့ၤပပှၤကလုာ်သ့ၣ်တဖၣ်န့ၣ် အိၣ်လၢပပူၤကိးဂၤဒဲးလီၤ ပတဲသ့. လၢတၢ်အဃိသတးဒီး တဂၤဒ်အတၢ်သးဆူၣ် တဂၤဒ်အတၢ်သးအိၣ်ဒၣ်ဝဲ တနီၤပှၤတဂၤတၢ်ကရၢကရိအိၣ်ဆီၣ်ထွဲအပှၤကလုာ် တနီၤန့ၣ်ဒီး ခီဖျိလၢဒုးအိၣ်ထီၣ်တၢ်ကရၢကရိအမံၤသ့ၣ်တဖၣ်စ့ၢ်ကီး အိၣ်ဒီးခ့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 ဒီဒူၣ်ညါကဲ ဒီးပကွၢ်က့ၤပတၢ်ဆီၣ်ထွဲပတၢ်မၤစၢၤက့ၤမူပတဲန့ၣ် ပပှၤကလုာ်လၢအိၣ်လီၤတဲာ်လၢ တၢ်လီၢ်ခံလၢထံလီၢ်ကီၢ်ပူၤတဖၣ် လၢဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ်အိၣ်ဒံးဝဲအါမး. အဃိဒီးပတၢ်ဆီၣ်ထွဲမၤစၢၤသ့ၣ်တဖၣ်အံၤန့ၣ် ပမ့ၢ်မၤစၢၤတၢ်နၤ နကျိၤယၤ နလဲၤဒၣ်ဝဲနကျိၤနၤဒၣ်နမၤဒၣ်နတၢ်န့ၣ်န့ၣ်ဒီး ကကဲဘျုးကဲဖှိၣ်ခီပညီန့ၣ် စုနၢယဲၢ်ဘိအံၤန့ၣ် မ့ၢ်ဟူးဒၣ်ဝဲတဘိအတၢ်ဟူးတၢ်ဂဲၤ, မ့ၢ်ဟူးဒၣ်ဝဲတဘိအတၢ်ဟူးတၢ်ဂဲၤန့ၣ်န့ၣ်ဒီး အဂံၢ်စၢ်, ဘၣ်ဆၣ်တုၤမ့ၢ်လၢနတၢၢ်ပ့ၤကဟီဝဲန့ၣ်န့ၣ်ဒီး အဝဲဂံၢ်ဆူၣ် လၢတၢ်အဃိသတးဒီး ပဆိကမိၣ် ပဒုးအိၣ်ထီၣ်ခီၣ်ထံး တချုးလၢကဲထီၣ်လၢ KCU ဘၣ်န့ၣ် ကဲထီၣ်ဝဲဒၣ်လၢ KPHKP ခီပညီန့ၣ် ကညီဖိမၤစၢၤကညီဖိ, ကညီဖိ help ကညီဖိ, ကညီဖိမၤစၢၤကညီဖိ, ဒီးပဖီၣ်လိာ်စုန့ၢ်ဒၣ်ထဲလၢပဟီၣ်ကဝီၤဖိ ဖဲလၢအိၣ်မဟါဖိ တဆံးတက့ၢ်ဖဲန့ၣ်လီၤ. ဒီးပတၢ်ဆီၣ်ထွဲပတၢ်မၤစၢၤဒီးလၢခံန့ၣ်ဒီး ပမ့ၢ်မၤဒ်အံၤန့ၣ်န့ၣ် တမ့ၢ်တၢ်ဂံၢ်ဆူၣ်ဘါဆူၣ်ဘၣ်ဒီးမ့ၢ်စ့ၢ်ကီးတခါ ဒီးခီဖျိလၢပပှၤကလုာ်တဖၣ်လၢထံလီၢ်ကီၢ်ပူၤစ့ၢ်ကီးန့ၣ်ဒီး အကရူၢ်အကရၢလီၤမုၢ်လီၤဖးအိၣ်စ့ၢ်ကီးဒီဒူၣ်ညါဒီး မ့ၢ်ဘၣ်မၤစၢၤကိးဒူၣ်ဒဲးကိးဖုဒဲးစ့ၢ်ကီးန့ၣ်န့ၣ်ဒီး ပမၤဒီးတအိၣ်ထီၣ်ဒီးစ့ၢ်ကီးဘၣ်. လၢတၢ်ဂ့ၢ်အဃိသတးန့ၣ်န့ၣ်ဒီး ပလူၤဆဲးကျိးဆဲးကျိးလီၤက့ၤသကိးပသး တၢ်ကရၢကရိသ့ၣ်တဖၣ် ပှၤလၢအတၢ်ထံၣ်လီၤပလိာ်ဒီးပှၤ, ပှၤလၢအတၢ်မုၢ်လၢ်ကွၢ်စိ, ပှၤလၢအတၢ်တီၢ်တမံၤဃီဃုာ်ဒီးပှၤသ့ၣ်တဖၣ်အံၤန့ၣ် ပကဘၣ်ဟံးလီၤစု ပကဘၣ်မၤသကိးတၢ်လီၤ. ပှၤတနီၤအတၢ်မုၢ်လၢ်အိၣ် အတၢ်ကွၢ်စိအိၣ် ဘၣ်ဆၣ်သနာ်က့န့ၣ်ဒီး အကျိၤအတၢ်တီၢ်ကွၢ်န့ၣ် တလိၤဒီးပှၤဘၣ်အိၣ်တနီၤ အကဲဒၣ်ကန့ၣ် လၢတၢ်အဃိသတးဒီး ပဆဲးကျိးလီၤက့ၤသကိးပသး ဒီးပဒုးအိၣ်ဖှိၣ်ထီၣ်က့ၤမၤသးဒ်ဒီး ပကပာ်ဖှိၣ်လီၤက့ၤသးဒ်ဒီး ထံအါဖျၢၣ်န့ၣ်ဒီး ကလီၤကၠီၤဝဲဒီးကမၤပှဲၤဝဲကမါအသိး ထံကျိအါဘိဒီးမ့ၢ်လီၤယွၤဖှိၣ်တဘျီဃီဖဲန့ၣ်ဒီး ကကဲထီၣ်ဝဲဒၣ် ပီၣ်လဲၣ်န့ၣ်ကသ့ဝဲ လၢတၢ်အဃိဒီး ပဝဲလၢ ပထံၣ်ဃုာ် သးလီၤပလိာ်ဃုာ် သ့ၣ်တဖၣ်အဃိဒီး ပကျဲးစၢးပာ်ဖှိၣ်လီၤက့ၤသကိးပသး ပစးထီၣ်အိၣ်ဖှိၣ်လၢ 2020 န့ၣ် ဖဲလါအီးကထိဘၢၣ်ဖဲန့ၣ်အခါန့ၣ် ပဖီၣ်လီၤစုန့ၣ် န့ၢ်ဒၣ်ထဲယဲၢ်ဖုလီၤ. ဖဲန့ၣ် အဝဲ power matter ပာ် ဒီးကရၢလၢအဂၤသ့ၣ်တဖၣ်ပာ် ဒီးဖဲန့ၣ် ပထံၣ်လၢတၢ်ဂ့ၢ်ဝဲ ပှၤပစးထီၣ်ကရၢကရိလီၤဖဲန့ၣ် ယဲၢ်ဖုဘျီဃီဒီး ပှၤအါဂၤထံၣ် ပတၢ်ဟူးတၢ်ဂဲၤဒီး ပရၤလီၤစ့ၢ်ကီး ပတၢ်ဖံးတၢ်မၤအကျိၤအကျဲတဘျီဃီဒီး ဂုာ်ကျဲးစၢးဆဲးကျိးဒီးပှၤ တုၤဆဲးကျိးဒီးပှၤဖဲန့ၣ်န့ၣ်ဒီး ပကိးကဒါက့ၤတၢ်အိၣ်ဖှိၣ်တဘျီကဒီး ပကိးကဒါက့ၤတၢ်အိၣ်ဖှိၣ်တဘျီဖဲလၢလါအ့ဖြ့ၣ် 2021 လါအ့ဖြ့ၣ် 4 သီ ဖဲန့ၣ်ဒီးကရၢပာ်ဖှိၣ်လိာ်က့ၤဒီးသကိးသးန့ၣ် အိၣ်ဝဲဒၣ်ခွံဖု, အါထီၣ်ဒီးခွံဖု လၢအတၢ်ထံၣ်လီၤပလိာ်ဃုာ်ဒီးပှၤ, ဒီးလၢခံဒီးပှၤဆဲးကျိးဒီးပှၤဒီး ပတၢ်မုၢ်လၢ်ကွၢ်စိ ပတၢ်တီၢ်ဃီန့ၣ်မ့ၢ်တၢ်မနုၤလဲၣ်န့ၣ်, မ့ၢ်ပကဆီၣ်ထွဲမၤစၢၤ ပပှၤကလုာ်ဘၣ်ကီဘၣ်ခဲ, ဘၣ်ဃ့ၢ်မှံဟးဖျိး လၢတၢ်ဒုးတၢ်ယၤအဃိ, လၢဘၣ်ကီဘၣ်ခဲအဃိ, လၢထံလီၢ်ကီၢ်ပူၤ, ပ postcard ခီန့ၣ်လၢထံလီၢ်ကီၢ်ပူၤ, ဒီးဖဲန့ၣ်န့ၣ်ဒီး တခါ, ခံခါတခါဘၣ်န့ၣ် မ့ၢ်ဒ်သိးပကဆီၣ်ထွဲက့ၤ ပကညီတၢ်ပၢၢ်ဆၢ, ပသုးမုၢ်ဒိၣ်သ့ၣ်တဖၣ်လၢ အအဲၣ်အထံအကီၢ်အပှၤကလုာ်နီၢ်နီၢ်, ဒီးဆၢထၢၣ်လၢတၢ်မ့ၢ်တၢ်တီဒီးဟဲက့ၤပာ်ဖှိၣ်လိာ်က့ၤသး လၢနီၣ်တယၢ်တဘ့ၣ်ဃီအဖီလာ်, လၢတၢ်ကလုၢ်ကကဲထီၣ်က့ၤတၢ်ကလုၢ်တဖျၢၣ်ဃီ one command ခီပညီ တၢ်ကဒိကနၣ်က့ၤဝဲဒၣ်လၢတၢ်ကလုၢ်တဖျၢၣ်ဃီတခါဃီ. အဃိန့ၣ်န့ၣ်ဒီး ပထံၣ်မုၢ်အပတၢ်န့ၣ် ပခိးကွၢ်လၢ်က့ၤ ကရၢဖဲလဲၣ်တဖုလဲၣ်, တၢ်ပၢၢ်ဆၢကၠီၤစိၤစုကဝဲၤန့ၣ် ဖဲလဲၣ်တခါလဲၣ်, လၢပကဆီၣ်ထွဲမၤစၢၤကသ့အလိၤလိၤန့ၣ် လၢန့ၣ်အီၤဒီးတၢ်ပၢၢ်ဆၢလၢယွၤ, တၢ်ပၢၢ်ဆၢလၢနၤကၠီၤစုကဝဲၤ, လၢယွၤဒီးကၠီၤစုကဝဲၤ. အဃိသတးဒီး ပကနီၤဖးဖဲန့ၣ်အခါန့ၣ် လၢသုးမုၢ်ဒိၣ်တကပၤန့ၣ် ပနီၤဖးတန့ၢ်, ပနီၤဖးတန့ၢ်. ဘၣ်ဆၣ်ဒီးတုၤမ့ၢ်တၢ်ဆၢကတီၢ်ဆီၣ်သနံးက့ၤတုၤထီၣ်ဝဲဒၣ်လၢ ပှၤလၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ် ပှၤလၢအတဆၢထၢၣ်လၢၤလၢတၢ်မ့ၢ်တၢ်တီဘၣ်သ့ၣ်တဖၣ်အံၤန့ၣ်ဒီး ဆီၣ်ဖျိးက့ၤဒီး ဆီၣ်သနံးက့ၤဝဲဒီး ဆီၣ်တံၢ်က့ၤဒီးဝဲဒီး ဒ်သိးဆၢထၢၣ်လၢတၢ်မ့ၢ်တၢ်တီသုတန့ၢ်သုတသ့လၢၤ. ဒီးလၢတၢ်ဂ့ၢ်ဝဲန့ၣ်အဃိသတးန့ၣ် မ့ၢ်ပတဲဒ်ပနၢ်ပၢၢ်ပသ့ၣ်ညါတ့ၢ်လံအသိးလီၤ. ပသုးခိၣ်နၢၤဒါအနီၢ်ကစၢ်ဒၣ်ဝဲ ဆၢထၢၣ်ဝဲဒၣ်လၢ လိၤလိၤလၢ တၢ်ပၢၢ်ဆၢက့ၤ ခီပညီတၢ်ဒုးဆၢက့ၤ ဒုၣ်ဒါအဂီၢ်, ဒီးဖဲန့ၣ်မ့ၢ်ဒၣ်န့ၣ် ပ KCU ပစးထီၣ်ကရၢကရိလိာ်ပသး ခွံဖုဖဲန့ၣ်ဝံၤန့ၣ်န့ၣ်ဒီး လၢခံန့ၣ်အါထီၣ်ဒီးဝဲဒၣ်အဖု 20, အါထီၣ်ဒီးအဖု 20 အကျါန့ၣ် ဖဲအံၤန့ၣ် ဟဲဝဲဒၣ်လၢ New York န့ၣ်က့ၤလံ, အဝဲဒၣ်လၢ သုးက့လွံၢ်သးထီၣ် အဝဲဖိအဲၣ်သးအိၣ်ဖဲလဲၣ်, အဲၣ်သး, အဝဲဒၣ်န့ၣ် အဝဲဘၣ်ဃးလၢသုးက့လွံၢ်သးထီၣ်, ဒီးတၢ်ကရၢကရိမ့ၢ်ပတဲန့ၣ်အိၣ်တဘျုးဖု လၢပမၤသကိးဃုာ်တၢ်ဖဲန့ၣ်, အဃိဒီးပသ့ၣ်ညါလၢ သုးခိၣ်နၢၤဒါ ထုးထီၣ်ကွံာ်အသးဝဲအံၤန့ၣ်ဒီး တမ့ၢ်လၢဒုးအိၣ်ထီၣ်တၢ်ကရၢကရိအသီဘၣ်, မ့ၢ်မၤဖျါထီၣ်ကဒါက့ၤတၢ်လၢအလီၤဘၢသ့ၣ်တဖၣ်, လၢမ့ၢ်ဒၣ်ကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ, ကီၢ်သူလ့ၤအပဒိၣ်မ့ၢ်ဂ့ၤ, တဖၣ်အံၤအဃိသတးဒီးမ့ၢ်န့ၣ် ပဝဲဒၣ်ကရၢအဖု 20 န့ၣ် ဒီးပထုးထီၣ်က့ၤအီၤ, ပဆီၣ်ထွဲက့ၤအီၤ, ပမၤစၢၤက့ၤအီၤ, ဒီးပှၤဂုၤပှၤဂၤလၢအတၢ်ထံၣ်ဃုာ်ဒီးပှၤသ့ၣ်တဖၣ်စ့ၢ်ကီးန့ၣ်ဒီး ဆၢထၢၣ်လၢတၢ်ကပိာ် ဆၢထၢၣ်လၢတၢ်ကပၤလၢတဂၤဃီတဒူၣ်ဂၤဝဲန့ၣ်ဒီး အိၣ်ထီၣ်ကဒီးဒီဒူၣ်မး, အဃိဒီးဖဲန့ၣ်ဒီးမ့ၢ်တဲန့ၣ် ပတၢ်ဂံၢ်ဆူၣ်ဘါဆူၣ်န့ၣ် အိၣ်ထီၣ်ကဒါက့ၤဖဲန့ၣ်အဃိသတးန့ၣ်ဒီး ပတၢ်မုၢ်လၢ်ကွၢ်စိ ပတၢ်တိာ်လၢ KCU န့ၣ် မ့ၢ်ဝဲဒၣ်လၢပကဆီၣ်ထွဲဒီးပကမၤစၢၤက့ၤ ပသုးမုၢ်ဒိၣ်လၢအဆၢထၢၣ်လၢတၢ်မ့ၢ်တၢ်တီ အဲၣ်အထံအကီၢ်အပှၤကလုာ်နီၢ်နီၢ်, ဒီးဒီတဒၢန့ၣ်ဂ့ၤ ဒ်ပခိၣ်ပနၢ်ကီၢ်ခိၣ်စီၤဘးအူကၠံဒီးမၤထူရၤသ့ၣ်တဖၣ်လၢပာ်လီၤတဲာ်တ့ၢ် အတၢ်ကတိၤဒီးတၢ်ပၢၢ်ဆၢအကျဲအသနူန့ၣ် အဝဲန့ၣ်န့ၣ် ဒီးဒုၣ်ဒါလၢအဟဲ မၤလဲၢ်အီၤကီၢ်လၢပလီၢ်လီၢ်ဆီ ဒီးဂုာ်ဆူၣ်ဖျိဆူၣ်ဖီခိၣ်ကပ့ၤ ပတၢ်ဖံးအီၣ်မၤအီၣ်လီၢ်အကျဲ ပတၢ်န့ၢ်သါ ပတၢ်ခွဲးတၢ်ယာ် ဒီးမၤတရီတပါမၤသံမၤဝီပပှၤကလုာ်တဖၣ်န့ၣ် အဝဲန့ၣ်မ့ၢ်ပဆီၣ်ထွဲက့ၤလိၤလိၤထဲတဖုလီၤ. အဃိဒီးအဝဲမ့ၢ်ပဝဲဒၣ်ပ KCU တၢ်မုၢ်လၢ်ကွၢ်စိအတၢ်တိာ်မ့ၢ်ဒၣ်ထဲ ပကဆီၣ်ထွဲတဖုထဲလၢ ကီၢ်သူလ့ၤသုးမုၢ်ဒိၣ် လၢအဂၤတဖၣ်ဃီန့ၣ်န့ၣ်ဒုဒီး အဝဲန့ၣ်ပှၤလၢအဂၤဒီးကဆီၣ်ထွဲအိၣ်က့ၤ, ဘၣ်ဆၣ်ဒီးပတတဲ ဆီၣ်ထွဲလၢန့ၣ်တဂ့ၤ ပတတဲဘၣ်, ပတမ့ၢ်ပမၤန့ၢ်ဆူၣ်လီၤပသးဘၣ်. ပဝဲန့ၣ်ပတၢ်ထံၣ်န့ၣ် ပကမၤဒၣ်ထဲတဖုလီၤ. နမ့ၢ်မၤကိးဖုဒဲးပမၤတအိၣ်ထီၣ်ဘၣ်အဃိန့ၣ်ဒီး ပဆီၣ်ထွဲတၢ်လိၤလိၤထဲလၢကီၢ်သူလ့ၤသုးမုၢ်ဒိၣ်လီၤန့ၣ် အဝဲပ KCU တၢ်တိာ် တၢ်ဘျုးဒိၣ်မးနီၤ. မ့ၢ်တဲ KCU ဖဲမ့ၢ်ကနၢ်ဟူတဲ ဒုးအိၣ်လိာ်သးန့ၣ်ဖဲ 2021, 2021, 2021 လါ လါအ့ဖြ့ၣ်နီၤ, တယံာ်ဒံးဘၣ်နီၤ. ဒီးဖဲမ့ၢ်ကလၢယနၢ်ဟူတဲအကျါလၢ ဃိးဖုခွံဖုအီၤန့ၣ် ပှၤလၢ state, state အဂၤနီၤ, အန့ၣ်မ့ၢ် state အဂၤ ပာ်ဃုာ်လၢကီၢ်ဂၤဒံး, state အဂၤခွံဘ့ၣ်, လၢကီၢ်ဂၤဒီး ဖီၣ်လီၤစုမ့ၢ်ပှဲၤဘ့ၣ်န့ၣ် ဖီၣ်လီၤစုန့ၣ် မ့မ့ၢ်လၢအကရၢန့ၣ် တန့ၢ်ဘၣ်, န့ၢ်ဒၣ်လၢအဂၤဖိန့ၣ်အိၣ်, ဒီးမ့မ့ၢ်လၢန့ၢ်လၢအကရၢဃီန့ၣ် န့ၢ်ဝဲဒၣ်ဒ်သိး KTG, KTG လၢ Thai group အဝဲန့ၣ်ခီန့ၣ် ပဖီၣ်သကိးလီၤစုဒီးန့ၢ်ဖဲန့ၣ်, ဝံၤဒီး ဝံၤ Canada နာ်က့န့ၣ်န့ၣ်, အဝဲန့ၣ် မ့ၢ် Canada ဒီး KTG အီၤဒ်န့ၣ် အဝဲသ့ၣ်အီၤဒ်န့ၣ် ကဲဒ်သိးလၢအိၣ်ဒၣ်သုတဲသကိး သုတဲပျး လၢတၢ်မၤသကိးဖီခိၣ်, တၢ်မၤသကိး ဆှၢသကိးတၢ်မၤစၢၤတဖၣ်န့ၣ်ဒီး ဘၣ်မ့ၢ်ပဆဲးကျိးဆဲးကျိး လၢ Europe ဒီးလၢ Australia ပှၤတန့ၢ်ဒံးဘၣ်လီၤ. မ့ၢ်တန့ၢ် တန့ၢ်ဒံးဘၣ်, လ သုတၢ်တိာ်ဖျဲးအီၤဒ်န့ၣ် သုကဆဲးကျိးဆဲးကျိးအါထီၣ်က့ၤ stage လၢအဂုၤအဂၤသ့ၣ်တဖၣ် ဒ်န့ၣ်အိၣ်နီၤ. ဒီးလၢအတၢ်တခါဃီန့ၣ် ဒ်ဒီးပထုးထီၣ်က့ၤမ့ၢ်ပတဲလၢပ KC တၢ်ကရၢကရိဒီးပထုးထီၣ်လံာ်ဖိလဲၢ်ဖိတဂၤန့ၣ်န့ၣ် ပနၢ်ဟူဒ်သိးလၢအံၣ်စရ့လးက့ၤန့ၣ် ကဲထီၣ်မၤသကိးဃုာ်တၢ်ဒီးပှၤ အံၣ်စရ့လး, ကညီဖိလၢအိၣ်လၢအံၣ်စရ့လး, ကညီဖိလၢအိၣ်လၢအံၣ်စရ့လး, ကညီဖိလၢအိၣ်လၢအံၣ်စရ့လးန့ၣ် ကအိၣ်နီၣ်ဂံၢ်ထဲလဲၣ်. ယဆိကမိၣ်တအါလဲၣ်ဘၣ်. Hello. မၤလၢ microphone တစဲးဘၣ်ပှၤဒီး အဃိန့ၣ် မ့မ့ၢ်လၢအံၣ်စရ့လးပှၤကညီလဲၤတုၤအီၤလၢယၤတဂၤ ယတသ့ၣ်ညါလီၤတံၢ်အီၤအဃိန့ၣ် မ့ၢ်တၢ်သးခုမ့ၢ်နီၤ, ပနၢ်ဟူဘၣ်လၢတၢ်ကစီၣ်ပူၤဒီး အံၣ်စရ့လးပဒိၣ်သ့ၣ်တဖၣ်ဆါန့ၢ်ပယီၤကျိအိၣ်အမနုၤအိၣ်ဒီး ယဆၢမုၢ်လၢ်လၢ အဝဲသ့ၣ် ကကဲထီၣ်ဒ်သိးတၢ်မၤစၢၤတခါခါလၢကတဲဒၣ်ဒီးပယီၤပဒိၣ် somewhere အဝဲလၢကဲတဘိဘိမ့ၢ်နီၤ. အဃိန့ၣ် ခီဖျိလၢ KCU အီၤန့ၣ် ပှၤဂုၤပှၤဂၤဒ်ယတဲတဘၣ်ဘၣ်လၢယနီၢ်ကစၢ်ဂီၢ် မ့ၢ်တၢ်လၢအသီတခါစ့ၢ်ကီးအဃိသတးဒီး တၢ်သံကွၢ်သ့ၣ်တဖၣ် ဒ်သိးယသံကွၢ်ဒီး ယနာ်လၢသုကသ့ၣ်ညါအါထီၣ်ဖဲန့ၣ်စ့ၢ်ကီးနီၤ. ဒီးတၢ်ကရၢကရိ ပှၤကညီတၢ်ကရၢကရိ ပမ့ၢ်တဲတၢ်ကတိၤလၢဒ်သုသ့ၣ်ညါအသိး K သ့ၣ်တဖၣ်အိၣ်ဒီဒူၣ်လီၤနီၤ. K မနုၤ K မနုၤ K K တရၢန့ၣ် အိၣ်အဖုတဖၣ်အဖုလီၤနီၤ. အဃိသတးန့ၣ် ပတၢ်ထံၣ်ဒ်ကလဲၤတဂၤတမံၤတဂၤတမံၤနီၤ. ဘၣ်ဆၣ်သနာ်က့ဒီး ဒ်မ့မ့ၢ်ပှၤဟီၣ်ခိၣ်ဖိအသိးဒ်သုသ့ၣ်ညါလီၤနီၤ. တဘျီဘျီ ပမ့ၢ်ဆိကမိၣ်လၢ big picture နီၤ လၢတၢ်ဂ့ၢ်ခဲလၢာ်ခဲဆ့အဖီခိၣ်န့ၣ် ပပှၤကညီ လီၤမုၢ်လီၤဖး လီၤမုၢ်ပြံပြါ အ group ကရၢဒီဒူၣ်ဒီထၢလီၤနီၤ. ဘၣ်ဆၣ်သနာ်က့ ပမ့ၢ်ဆိကမိၣ်ညါတဘျီ ပခိၣ်နူာ်ဆှၢနီၤ. ပမ့ၢ်ကနၣ်တၢ်ကစီၣ်သ့ၣ်တဖၣ်အါတလၢလၢအံၤဒၢန့ၣ် ပှၤတဲပှၤန့ၣ် ပခိၣ်နူာ်ဆှၢ အဃိန့ၣ် တဘျီဘျီ ပဘၣ်က့ၤဆိကမိၣ်ကဒါက့ၤနီၤ, ပဘၣ်က့ၤသံကွၢ်လီၤကဒါက့ၤသးနီၤ. ကီၢ်ဒီတဘ့ၣ်ပတီၢ် တၢ်ကရၢကရိဒီတခါညါပတီၢ် တၢ်ဃူတၢ်ဖိးအိၣ်တညီဘၣ်နီၤ. ဘၣ်မနုၤအဃိလဲၣ် တဘျီဘျီပဟံၣ်ပူၤပအိၣ်သၢဂၤတကုာ်မး ပတဲတဝၢ်လၢသးနၢ်ပူၤနီၤ. မ့ၢ်ဧါ, သုအၢၣ်လီၤဘူးဘၣ်အဃိန့ၣ် အဝဲခါန့ၣ်ဟံၣ်ပူၤကိးဖျၢၣ်ဒဲးလီၤ. ပှၤကတဲလၢဟံၣ်ပူၤန့ၣ် perfect 100% မတၤတဂၤမး ဆိကမိၣ်ဆၢထၢၣ်အၢၣ်လီၤသးတဘူၣ်နီတဂၤဘၣ်နီၤ. အဃိသတး တဘျီဘျီပဘၣ်က့ၤဆိကမိၣ်မုာ်သးကယါမ့ၢ်နီၤ. အဃိန့ၣ် ပပှၤကညီဒ်ပခ့ဒ်ကအိၣ်တဘျုးခ့ညါ ဘၣ်ဆၣ်သနာ်က့လၢအကျိၤအကျဲဒီးအဝဲဒၣ်ကမၤစၢၤလိာ်သးနီၤ. အဃိန့ၣ် လၢယၤတဂၤ လၢယၤတဂၤအံၤ တၢ်ဆၢထၢၣ်ဒ်ယအဲၣ်ဒိးတဲလီၤလိၤလီၤလၢ ခ့မ့ၢ်အိၣ်ပှဲၤခ့ပှဲၤခ့သနာ်က့ group မ့ၢ်အိၣ်ဖဲလဲၣ် group ဘၣ်ဆၣ်သနာ်က့န့ၣ် တၢ်ရ့ဒိၣ်ကတၢၢ်ပမ့ၢ်တတဲဆါလီၤပသးဘၣ် မ့ၢ်တၢ်ဂ့ၤတၢ်နီၤ. အဃိန့ၣ် တဘျီဘျီပကနၣ်တၢ်ကစီၣ်ပူၤ ပှၤတနီၤတဲဝဲ တဲထီၣ်ဖျဲးပၢတုၤလၢ ပှၤလၢအဆီၣ်ထွဲ KTLA တရၢန့ၣ် အခိၣ်နူာ်တမၤတၢ်ဘၣ်. ဝံသးစူၤ အဝဲတမ့ၢ်တၢ်ကတိၤလၢ မ့ၢ်နီၤ, တမ့ၢ်တၢ်ကတိၤလၢအမၤဂ့ၤထီၣ်ပပှၤကညီဘၣ်နီၤ. အဃိန့ၣ် တဂၤတဂၤ တနီၤနီၤန့ၣ် မၤအီၤဒ်တမၤနီတမံၤဘၣ်. တဲဒုးပှၢ်မ့ၢ်ပ့ၤလၢကဲဒုးဘၣ်ထံးဒုးထိးန့ၢ်ဒုးလီၤနီၤ. တနီၤနီၤ ဖီၣ်ထီၣ်ခဲကဲန့ၣ် နဖီၣ်လၢလာ် နတဲသ့ကိးမံၤဒဲးလီၤနီၤ. အဃိသတးန့ၣ် ဒ်လဲၣ်ဒ်လဲၣ်ဂ့ၤနီၤ ပသ့ၣ်ညါတၢ်ကရၢကရိအါထီၣ်အသီတဖုလၢ ပဝဲတနီၤပတသ့ၣ်ညါဘၣ်, တခဲကဲပသ့ၣ်ညါဘၣ်, ဒီးတနံၤညါအံၤတၢ်ရဲၣ်တၢ်ကျဲၤလၢပလဲၤမၤန့ၣ် မ့ၢ်တၢ်လၢအဂ့ၤဝဲဒၣ်ဒိၣ်မးနီၤ. ဒီးတၢ်လၢ very touch နီၤ လၢယၤ ယထံၣ်ဘၣ်တၢ်ဂီၤတဘ့ၣ်လၢ museum အပူၤန့ၣ်နီၤ ပပှၤကညီ တၢ်ဂီၤဖးဒိၣ်ကံလၢဝဲတၢ်ဒူၣ်ကပၤန့ၣ် လၢသုဂီၢ်န့ၣ် touch တၢ်သ့ၣ်ညါဘၣ်. ယထံၣ်လီၤတၢ်ဂီၤတဘ့ၣ် ယမဲာ်ထံဘူၣ်ကလီၤညါနီၤ. ပပှၤကညီဘၣ်တၢ်သ့ၣ်ညါအီၤန့ၣ်နီၤ. ပှၤမ့ၢ်လဲၤထဲပှၤကတဲဝဲ ဆ့မိၢ်ဝါဆ့ဖးဂီၤသ့ၣ်တဖၣ်န့ၣ် ဟဲပလဲၤ ပလဲၤမူအီၤကလဲၤန့ၣ် ပှၤတနီၤကဆိကမိၣ် Oh, those are the people I saw them on the picture နီၤ. ဘၣ်တဘၣ်ပှၤကတဲယၤန့ၣ် ပလဲၤမူဆါက ပတၢ်ရဲၣ်တၢ်ကျဲၤန့ၣ်နီၤ. အဃိန့ၣ်မ့ၢ်တၢ်လၢအဂ့ၤဝဲဒၣ်ဒိၣ်မး ပပှၤကညီဘၣ်တၢ်သ့ၣ်ညါအါထီၣ်အါထီၣ်လံနီၤ. အဃိန့ၣ် ပဝဲနၤယၤသ့ၣ်တဖၣ် ယဆၢမုၢ်လၢ်လၢ ပကဆိကမိၣ်တၢ်လၢအထီ, မ်သုတမ့ၢ်လၢ တဲဆါ KTLA တဲဆါ KNU တဲဆါ KNLA ဒ်န့ၣ် တၢ်န့ၣ် ယတဆၢနၢ်ပၢၢ်နီၤ. အဃိန့ၣ် ဆၢမုၢ်လၢ် KKK သ့ၣ်တဖၣ်ခဲလၢာ်ခဲဆ့ ပကဘၣ်ကဲထီၣ်ဝဲဒၣ်က့ၤ တၢ်မၤစၢၤ, ပကဘၣ်ဃုကဒါလၢတိၤတဘိနီၤ. မ့ၢ်သုတမ့ၢ်လၢပကဒုးအိၣ်ဒီးတၢ်ဒူၣ်တဂ့ၤအဂီၢ်, အဝဲန့ၣ် ယဆၢမုၢ်လၢ်လၢပဝဲပပှၤကညီကိးဂၤဒဲး ပကပာ်သူၣ်ပာ်သးန့ၣ်မ့ၢ်နီၤ လၢပသူၣ်က့ၤသးလဲနီၤ. အဃိန့ၣ် တၢ်ဘျုးဒိၣ်မးနီၤ လၢ နတဲနၢ်ပၢၢ်ပှၤ နတဲသ့ၣ်ညါပှၤဘၣ်ဃးဒီး KCU တၢ်ကရၢကရိ တၢ်အိၣ်ဒီးတၢ်အိၣ်သး ဒီးတၢ်ဆဲးကျၢဆဲးကျိးတၢ်မၤသကိးတၢ်အိၣ် ဖဲလဲၣ်ဖဲလဲၣ်နီၤ. အဃိန့ၣ် တၢ်ဘျုးဒိၣ်မး ဒီးလၢတနံၤညါအံၤ ယသးခုဒိၣ်မးလၢပဝဲပ Dallas community ပန့ၢ်ဘၣ်တၢ်ခွဲးတၢ်ယာ်နီၤ ပလဲၤဘၣ် ပမၤသကိးဘၣ်တၢ် လၢပလဲၤလၢ President George W. Bush Museum နီၤ မ့ၢ်တၢ်လၢအဂ့ၤဝဲဒၣ်ဒိၣ်မး အဃိန့ၣ် စံးဘျုးဘၣ်နၤဒိၣ်မး. အဃိတၢ်န့ၣ်လၢပဝဲပှၤကမျၢၢ်သ့ၣ်တဖၣ်အကျါဟီဒ်န့ၣ် ပှၤလၢအဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤအါထီၣ်ဘၣ်ဃး KCU တၢ်အိၣ်သူၣ်လီၤသးန့ၣ် သုအဲၣ်ဒိးသံကွၢ်တၢ်အိၣ်တဂၤ မ့ၢ်အိၣ်န့ၣ် ဝံသးစူၤသံကွၢ်တၢ်သ့နီၤ. အဃိန့ၣ် တချုးလၢလဲၤဆူပှၤအဂၤတဂၤဒံးဘၣ် တဂၤဂ့ၤတဂၤဂ့ၤနီၤ. ပမ့ၢ်သံကွၢ်မးဒီး အဝဲပသရၣ်ကစံးဆၢပှၤ, ပဝဲလၢပနၢ်ဟူသ့ၣ်တဖၣ် ပသ့ၣ်ညါအါထီၣ်, မ့ၢ်ဧါ, မ့တမ့ၢ်ပမ့ၢ်တသ့ၣ်ညါဘၣ်, ပအိၣ်ဒၣ် ပကဆိကမိၣ်ဒၣ်ယဲ, ဘျီဒ်န့ၣ် တဂၤဒီးပတၢ်ဆိကမိၣ်ကလဲၤတဂၤတမံၤတဂၤတမံၤဒီး ပတနၢ်ပၢၢ်အါတၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်အဃိန့ၣ် ယအဲၣ်ဒိးလၢ ပပှၤကညီသ့ၣ်တဖၣ်တဂၤတဂၤသံကွၢ်သ့နီၤ. ညီနုၢ်ပဝဲ, ညီနုၢ်ပဝဲပှၤကညီ လၢပထီၣ်ကၠိဂၤသ့ၣ်ညါန့ၣ်လီၤ. ပမ့ၢ်သံကွၢ်, တၢ်သံကွၢ်အိၣ်ဧါအိၣ်ဘၣ်, မၤဘၣ်ဘၣ်ဘၣ်, ညီနုၢ်လီၤ. အဃိန့ၣ် နာ်က့ တၢ်သံကွၢ်အိၣ်ဧါ လၢကမျၢၢ်သ့ၣ်တဖၣ်ကျါ, တမံၤဂ့ၤတမံၤဂ့ၤမး သုမ့ၢ်အဲၣ်ဒိးသ့ၣ်ညါအါထီၣ်ဝဲ KC တၢ်, အဝဲတၢ်ကရၢကရိဝဲအံၤ အတၢ်အိၣ်သးတၢ်သူၣ် လၢသုအဲၣ်ဒိးသံကွၢ်မ့ၢ်အိၣ်န့ၣ် အိၣ်လၢၤဘၣ်နီၤ. တၢ်သံကွၢ်မုၢ်ခီန့ၣ် ယအဲၣ်ဒိးတဲတစဲးဖိန့ၣ်, ပဝဲပ KCU ပတၢ်ဆၢထၢၣ်မုၢ်ဂီၤပတဲန့ၣ်ဒီး ဒ်သိးဒီး ပမိၢ်ပပၢ်တဲဝဲလီၤ. ထံတမုာ်ဘၣ်အိၣ်မုာ်စၢၤ, ကီၢ်တမုာ်ဘၣ်အိၣ်မုာ်စၢၤလီၤ. လၢပကွၢ်တၢ်တယံာ်တယါတၢ်လီၤမုၢ်လီၤဖးအံၤဒီး ပှၤအါဂၤသူၣ်လၢာ်သးလၢာ်, ပှၤအါဂၤတအဲၣ်ဒိးကနၣ်ဃုာ်လၢၤတၢ်ဘၣ်, ပှၤအါဂၤသူၣ်က့န့ၢ်သးက့န့ၢ်, ပှၤအါဂၤကတိၤတပျုာ်တပျီၤ ဆိတၢ်ဃါတၢ်ဒီဒူၣ်ဒီထၢ. အဃိန့ၣ်ဒီး ပဝဲနာ်က့န့ၣ် ပလီၤဘှံးလီၤတီၤက့ၤ, ဒီးပကနၣ်ဒီးလၢတၢ်ချၢန့ၣ် ဘၣ်ဆၣ်ဒီး ပမိၢ်ပပၢ်တဲဝဲဒၣ်လၢ ထံတမုာ်ဘၣ်အိၣ်မုာ်စၢၤ, ကီၢ်မ့ၢ်တမုာ်ဒီး ခီမ့ၢ်တၢ်တဘၣ်လီၢ်ဘၣ်စး ပဝဲနာ်က့ ပမ့ၢ်နၤထွဲယၤထွဲ နၤပြါယၤပြါဒီး ခီပညီန့ၣ် ပတၢ်န့ၣ် ကကဲထီၣ်လၢ ခီပညီန့ၣ် ဒ်ပှၤတကလုာ်အသိး ပတၢ်အိၣ်မူဒုး ကတုၤဆူတၢ်ဟးဂီၤ လၢတၢ်အဃိသတးဒီး ပကျဲးစၢး ထဲးဂံၢ်ထဲးဘါသကိးလီၤက့ၤပသးအဃိဒီး ဖဲပဒိးထီၣ်က့ၤ KCU အတၢ်ကရၢကရိအံၤန့ၣ်ဒီး ပအိၣ်ဒီး ပဝဲကမျၢၢ်ထံဖိကီၢ်ဖိသ့ၣ်တဖၣ် ဖဲပလီၤတဲသကိးန့ၣ်ဒီး ယထံၣ်ဘၣ်ပှၤကလုာ်န့ၣ် အိၣ်ဝဲဒၣ်တဘျုးဖုညါ. ပှၤတၢတကလုာ်န့ၣ် နတဲအီၤလၢပကဘၣ်ဆၢထၢၣ်က့ၤလၢပပှၤကလုာ်လၢပကမၤစၢၤအီၤသ့လၢကျဲတဘိဘိ, ပှၤတၢတဖုန့ၣ် ပလံၤယၤ တဲဝဲတၢ်မၤတဘူၣ်ဘၣ်ဝဲဒၣ်, တၢ်ဟဲအိၣ်ဖဲတၢ်ကဲထီၣ်ထံဖိကီၢ်ဖိဖဲလံ တဲမ့ၢ်မၤဃုာ်ဒီးတၢ်ဂ့ၢ်ဝဲန့ၣ် ပှၤကဖီၣ်သးဝဲဒၣ်, ပှၤကဖီၣ်ဆှၢသးလၢထံကီၢ်, အဃိဒီး ပှၤတဖုန့ၣ် ပှၤတဒူၣ်န့ၣ်ကအိၣ်ဝဲပလံၤယၤ, ဒီးလဲၤဒီးလၢအဂၤတဖုဒီး ဒီးလၢအဂၤတဖုဃီန့ၣ် ဖဲနလဲၤတဲအီၤလၢဘၣ်ဃးလၢပကဘၣ်ဆီၣ်ထွဲက့ၤပပှၤကလုာ် ကဲမုၢ်မဆါန့ၣ် ပတၢ်ဟဲဝဲအံၤန့ၣ် မ့ၢ်တၢ်ဆၢကတီၢ်ဘၣ်လၢ ပကဘၣ်ဆၢထၢၣ်သကိးဃုာ်ဒီးပပှၤကလုာ်လီၤ. ဒီးတဲဝဲဒ်လဲၣ်န့ၣ် ဘၣ်ဃးလၢတၢ်ကရၢကရိန့ၣ် တဘၣ်တဲလၢယနၢ်ပူၤဒီးတဂ့ၤဝဲဒၣ်, အိၣ်ထဲတၢ်ကရၢကရိမ့ၢ်ဟဲဖဲလဲၣ်လဲၣ်န့ၣ် တဖုဟဲလဲၣ် တဖုလၢဘၣ်တဖုတဲ တၢ်တမၤနီတဖုလၢၤဘၣ်ဝဲဒၣ်. တၢ်ကရၢကရိန့ၣ် နမၤစၢၤလၢခံမ့ၢ်လဲၤဖဲလဲၣ်က့ၤဖဲလဲၣ် နတသ့ၣ်ညါသ့ၣ်ကီးဒီးအ့ၣ်လိာ်က့ၤသး ကျးလိာ်က့ၤသး, အဃိန့ၣ် ဘၣ်ဃးတၢ်ကရၢကရိတၢ်ဆီၣ်ထွဲန့ၣ် မၤဘူးလၢယၤတဂ့ၤဝဲဒၣ်. ပှၤဝဲန့ၣ်တဖုဒီး မ့ၢ်ဒၣ်လဲၤဒီးလၢအဂၤတဖုဒီး ကဲဒီပုၢ်ဝဲၢ်တၢ်ဂ့ၢ်တၢ်ကျိၤမ့ၢ်အိၣ်ဒ်အံၤလီၤ. ပဟဲတုၤလၢအံၤ ပကဘၣ်မၤစၢၤက့ၤတၢ်တခါခါ တမ့ၢ်ပကဟဲအီၣ်ဘၣ်အီဆၢတဲတဒူၣ်ဘၣ်. ပထံလီၢ်ကီၢ်ပူၤပှၤကလုာ်ဘၣ်ကီဘၣ်ခဲအါမး. ဒီးအဝဲတဲဝဲဒ်လဲၣ်, ဘၣ်လံ တဲဝဲဒၣ်, ဘၣ်လၢပှၤကလုာ်တၢ်မၤန့ၣ် တၢ်ဘျဲလံ ဝဲဒၣ်, အခဲတၢ်ဟဲတုၤလၢထံဒိၣ်ကီၢ်လဲၢ်လံ တၢ်မၤသ့အီၣ်သ့လံ, တၢ်ပူၤလံ ပရုကလး ဝဲဒၣ်, တၢ်ဖိအီၤဒီးဒိၣ်ထီၣ်လံ တၢ်မီတီကါအီၤဒီးအိၣ်လံ တၢ်က့အီၤဒီးအိၣ်လံ, အဃိန့ၣ်န့ၣ် တဂၤခံတဂၤဝးန့ၢ်ဝံၤလီၤ ဝဲဒၣ်, မၤဃုာ်လၢၤဘၣ်, အန့ၣ်ပှၤဒ်န့ၣ်တဒူၣ်လီၤ, ပှဲၤဒူၣ်လံလဲၣ်, သၢဒူၣ်ဧါ, သၢဒူၣ်, မ့ၢ်ကန့ၣ်ကန့ၣ် တဒူၣ်လံ လၢဒီးတဒူၣ်ဒီး မ့ၢ်ကန့ၣ်, နလဲၤတဲဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, အဝဲတဲတဝဲဒ်လဲၣ်, ယကမၤတၢ်လၢတၢ်ဘူၣ်တၢ်ဘါလီၤဝဲဒၣ်, ဘၣ်ဃးလၢနီၢ်ခိန့ၣ် လိၣ်ဘၣ်တဘၣ်တဲလၢယၤန့ၣ်, ယတဃုဟီၣ်ခိၣ်ဘီမုၢ် ယတဃုလၢမူခိၣ်ဘီမုၢ်လီၤ. တၢ်တမၤလီၤ ဘၣ်ဃးလၢဟီၣ်ခိၣ်ဘီမုၢ်န့ၣ်, အဃိန့ၣ် တၢ်ကမၤကဒါလၢတၢ်ဘူၣ်တၢ်ဘါလိၤလိၤလီၤ အဃိန့ၣ်ဒီး ဘၣ်ဃးလၢထံရူၢ်ကီၢ်သဲးဒူသဝီတၢ်ဖံးတၢ်မၤတဲဃုာ်ယၤတဂ့ၤဝဲဒၣ်, အဝဲန့ၣ်ဒီးတဒူၣ်ဒီး လွံၢ်ဒူၣ်လံ, လဲၤဒီးတဒူၣ်လီၤ, ထံၣ်ဒီးန့ၣ်ဒီးတဲလီၤ, တိၤလၢသရၣ်ဒီးပတဲယတိၤ တၢ်အိၣ်ဖှိၣ်ဖိတဲတဲ တၢ်သးပှၢ်ဒီးမ့ၢ်ဘၣ်တဲပတဲလီၤ လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒီးပှၤတဖုန့ၣ်ခီန့ၣ်, နလဲၤတဲတဘျီဃီန့ၣ်န့ၣ် အဝဲတဲသ့န့ၢ်နၤ, အီ တၢ်ဒုးညါကၢ်အံၤကၢ်အံၤ တၢ်မၤညါကၢ်အံၤကၢ်အံၤန့ၣ် အီ တၢ်တဖၣ်န့ၣ် ပနၢ်ပၢၢ်လၢကၠီဝဲဒၣ် မၤဘၣ်တကဲတကီ မ့ၢ်ယါယတမ့ၢ်ယါန့ၣ် ဘၣ်မၤစၢၤတခါခါန့ၣ် လၢခံတဘျီမ့ၢ်ယါ, အဝဲ ခွံဒီးကဝဲတဲလၢခံတဘျီ, မ့ၢ်တဲန့ၣ်တဲသ့န့ၢ်နၤ, တၢ်မၤကၢ်အံၤ တၢ်ဒုးကၢ်အံၤ တၢ်ရဲၣ်ကၢ်အံၤ တၢ်မၤကၢ်အံၤ တၢ်လဲၤခီဖျိန့ၣ် တဲမးတချိၣ်, ဝဲက့ၤတဲအီၤမ့ၢ်ယါန့ၣ် ကမၤစၢၤကၢ်, ကမၤလၢခံတဘျီ, အဝဲန့ၣ် ပှဲၤဖုလံလီၤ. ကဲမ့ၢ်လဲၤဒီးတဖုဒီး လဲၤဒီးတဖုန့ၣ်တဲအီၤလၢတၢ်ကရၢကရိ ပကမၤကၢ်အံၤကၢ်အံၤ ပဆးလီၤပၠးတဘျီဃီဒီး အတၢ်မုၢ်လၢ်ကွၢ်စိဒီး အတၢ်တီၢ်ဒီးတၢ်ဖံးတၢ်မၤ လီၤတံၢ်လီၤဆဲး တၢ်ကရၢကရိအက့ၢ်အဂီၤတဘျီဃီ အဝဲကၠီၣ်မဲာ်ကၠီၣ်မဲာ်, မ့ၢ်ကန့ၣ်န့ၣ် ဆဲးလီၤယမံၤတဲဝဲဒၣ်, တၢ်ကျၢၤကျိမ့ၢ်လီၤတံၢ်လီၤဆဲး ကမ့ၢ်အိၣ်ကဲလီၤတံၢ်လီၤဆဲးန့ၣ် မၤလံတဲဝဲဒၣ် ဆဲးလီၤမံၤဃီ, ဒီးပတဲအီၤဘၣ်ဃးလၢပ KCU ကရၢဒီးပဆၢထၢၣ်သကိးဃုာ်ဒီး ပှၤတၢ်ပၢစိအဘူးကတၢၢ် ပတဲတ့ၢ်မးလၢပသုးခိၣ်နၢၤဒါ ဖဲန့ၣ်အခါန့ၣ်အိၣ်ကဲဝဲဒၣ်လၢ KNDO ဒံးဖဲန့ၣ်အခါန့ၣ်, အဝဲအခါန့ၣ် ပဆှၢဒီးပတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး အဝဲပာ်ဂၢၢ်ပာ်ကျၢၤန့ၢ်ပှၤဒ်ပမ့ၢ် တၢ်ကရၢကရိတဖုလၢကဆၢထၢၣ်ဃုာ်ဒီး ပတၢ်ပၢၢ်ဆၢပပှၤကလုာ်ခီပညီ အဃိဒီးအဝဲအိၣ်ဒီးအလံာ်အုၣ်သးတၢ်အုၣ်သး ပပျးလီၤတံၢ်လီၤဆဲးဒ်န့ၣ်တဖၣ်, ပအိၣ်ဒီးပှၤပၢဆ့ ပအိၣ်ဒီးပှၤသမံသမိးဆ့ တၢ်ဆၢကွံာ်ဆၢဆ့ဒီးဘၣ်မနုၤတၢ် လီၤတံၢ်လီၤဆဲး မ့ၢ်ကန့ၣ်ဆဲးလီၤတၢ်မံၤလီၤဝဲဒၣ်, ပှၤတဖုန့ၣ်ဒုး ဆဲးလီၤမံၤလံ. အဃိန့ၣ်န့ၣ်ဒီး ပှၤလွံၢ်ဖုယဲၢ်ဖုန့ၣ်န့ၣ် ပှၤလၢအဆဲးလီၤမံၤအိၣ်ဒၣ်တဖုလီၤ, အိၣ်ဒၣ်တဖုလီၤ. အဃိန့ၣ် ပတၢ်ဂံၢ်စၢ်ဘါစၢ် အိၣ်ဒံးဒိၣ်မး, လၢတၢ်အဃိသတးဒီး ပတၢ်ဂဲၤလိာ်က့ၤဝဲအဘျီန့ၣ် ပှၤတနီၤန့ၣ် သုတၢ်အံၤဝဲသုမၤဒီးသုန့ၣ် သုမၤဒီးလၢအသီတဖု သုကမၤဒီးအနံၣ် 80 ဝး, အနံၣ် 70 တဘျဲဘၣ်သုဒံးဝဲဒၣ်, သုကမၤဒီးယမၤစၢၤကခဲအံၤဝဲဒၣ်. အဃိဒီး ပတဲလၢတၢ်နာ်က့ၤ, ဒီးပတဲလၢတၢ်ဃူတၢ်ဖိးဒီး ပတဲလၢဝံအတၢ်တဲလၢကလၢထီၣ်ပှဲၤထီၣ်န့ၣ် ပဖီၣ်လီၤစုဒီးပခိၣ်နၢ်လၢထံလီၢ်ကီၢ်ပူၤ, ဒီးပဝဲပတၢ်ကရၢကရိလၢအံၤသ့ၣ်တဖၣ်န့ၣ်ဒီး ပဟ့ၣ်ဂံၢ်ဟ့ၣ်ဘါပပှၤကလုာ်သ့ၣ်တဖၣ်န့ၣ်န့ၣ် ပကမၤတုၤဝဲ 2025, အခဲ 23 လံ, 24 ဒီး 25, 25 ဖဲန့ၣ်န့ၣ်န့ၣ် ပကကရၢကရိက့ၤ ပကမၤန့ၢ်က့ၤပကမျၢၢ် ခီပညီန့ၣ် ပကီၢ်သူလ့ၤအထံဖိကီၢ်ဖိ ID, ဒ်ပမ့ၢ်ဟဲလၢပမ့ၢ်ကညီဖိ, ဒ်ပမ့ၢ်ကီၢ်သူလ့ၤဖိမုၣ်ဖိခွါ, ဒီးမ့ၢ်န့ၣ် ဃုထၢပာ်ဖှိၣ်က့ၤ ပပှၤကူၣ်ဘၣ်ကူၣ်သ့ ပပှၤဒိၣ်စိဖျိးစိ ပဖိပလံၤသ့ၣ်တဖၣ် ကသ့ထီၣ်ဒီဒူၣ်လီၤ. ကသ့ထီၣ်လၢမုၢ်ကျိၤဝဲၤကွာ်, ကသ့ထီၣ်လၢဒုးယၤ, ကသ့ထီၣ်လၢသုးလၢကလံၤကျါလၢထံကျါ ဒီဒူၣ်လီၤ. ကကဲထီၣ်ပှၤကူၣ်ဘၣ်ကူၣ်သ့အဃိဒီး ပှၤတဖၣ်န့ၣ်န့ၣ် ပကဃုထၢပကပာ်ဖှိၣ်က့ၤ ဒီးမ့ၢ်ပတဲန့ၣ် ပကဒုးဘၣ်ပကဘိးဘၣ်သ့ၣ်ညါ ပသုးမုၢ်ဒိၣ် ဆိကတၢၢ်ဒီးမ့ၢ်ပထုးဖှိၣ်က့ၤမ့ၢ် ပသုးမုၢ်ဒိၣ်လၢကဂံၢ်ဆူၣ်ကဘါဆူၣ်ဝဲ ကဆီလီၤဒီးကဟံးန့ၢ်က့ၤ ဟီၣ်ခိၣ်အတၢ်ဒိၣ်စိသ့ၣ်တဖၣ်တဆီဆီမ့ၢ်ဒ်ပသုးခိၣ်နၢၤဒါ တဲလီၤမုၢ်အသိး ပကဘၣ်မၤဆိကမ့ၢ်သုးမုၢ်ဒိၣ် အတၢ်ဂံၢ်ဆူၣ်ဘါဆူၣ်အဃိသတးဒီး မ့ၢ်ပတဲန့ၣ် သုးမုၢ်ဒိၣ်မ့ၢ်ဘၣ်တဲခဲအံၤန့ၣ်န့ၣ် ပှၤအါတက့ၢ်လံ ကွၢ်ဃီၤတၢ် ပှၤအါတက့ၢ်လံ ကဟးက့ၤပှၤဃုကျဲဒီဒူၣ်လံ. အဝဲန့ၣ်တခါ ဒီးမ့ၢ်ပတဲန့ၣ် တၢ်လဲၤကျဲဒ်ဝဲ ပှၤအါဂၤဃ့ထီၣ်ဝဲလီၤ. ပမ့ၢ်လဲၤတၢ်ဒ်တၢ်ပၢၢ်ဆၢ ပမ့ၢ်လဲၤတၢ်ဒ်သုးမုၢ်ဒိၣ်ဝဲန့ၣ် ပကကဲထီၣ်ဒီး အာဏာရှင် လီၤ. အဃိဒီးလိၣ်ဘၣ်ပဒိၣ် အဃိဒီးဖဲအပူၤကွံာ် လါ February လီၤ ပဒုးအိၣ်ထီၣ်ပဒိၣ်လံ, ကီၢ်သူလ့ၤအပဒိၣ်အိၣ်လံ, ဒီးပကစးထီၣ်ရဲၣ်ကျဲၤက့ၤ မ့ၢ်ပတဲန့ၣ် ပကစးထီၣ်ဒိက့ၤတၢ်ဂီၤ ပှၤကလုာ်သ့ၣ်တဖၣ်လၢထံဆၢကီၢ်ဆၢ, ခဲပပှၤကလုာ် ပှိၢ်ဖိဆှီဝဲဟဲမၤတၢ်လၢဘီကီးတကပၤန့ၣ် ဘၣ်တၢ်မၤအ့ၣ်မၤဆံၣ်အီၤရးဒီး လံာ်ဒီးလဲၢ်ယါခီ ပှၤကဖီၣ်ပှၤကဆှၢအီၤမတၤအီၤ တၢ်အုၣ်သးတအိၣ် မိၢ်ပၢ်တအိၣ် မိၢ်တအိၣ်လၢပၢ်တအိၣ်လၢၤဘၣ်. အဃိတခါန့ၣ် ပကစးထီၣ် ပကီၢ်သူလ့ၤပဒိၣ် ပကစးထီၣ်ဟံးန့ၢ်က့ၤ တၢ်စိတၢ်ကမီၤ မ့ၢ်ဝဲဒ်ပသုးခိၣ်ကျၢၢ်တဲဝဲဒီး ဆီလီၤအပှၤဘၣ်ဃးလၢ မီၢ်သီပတဲတ့ၢ်မးလၢကဟံးစိဟံးကမီၤဒီး ကွၢ်ထွဲက့ၤအပှၤကမျၢၢ်ထံဖိကီၢ်ဖိ, ဒီးလၢအမဲရကၤန့ၣ် မ့ၢ်ဝဲန့ၣ် ပာ်လီၤဝဲဒၣ်လၢအဝဲ ပတၢ်ခဲက့ၤ ပမ့ၢ်တဲန့ၣ် ပှၤတနီၤန့ၣ် ကနုာ်လီၤပာ်တၢ်ဝဲအံၤန့ၣ် အပလံၤယၤ အဃိန့ၣ်န့ၣ် တၢ်လၢအဲၣ်ဒိးဟ့ၣ်ဂံၢ်ဘါန့ၣ် ပကမၤစၢၤပဆီၣ်ထွဲပပှၤကလုာ်န့ၣ် ပတလိၣ်ပျံၤတၢ်ဘၣ်. ဒီးပမၤတၢ်လၢနီၢ်သူၣ်နီၢ်သး ပတဲပကဲလၢသရၣ်သမါ တၢ်အဲၣ်ပှၤကလုာ် တၢ်သးကညီၤပပှၤကလုာ်န့ၣ် တမ့ၢ်တၢ်ဒဲးဘးအတၢ်မၤဘၣ်. တမ့ၢ်တၢ်ဒဲးဘးအတၢ်မၤဘၣ်. တမ့ၢ်ထီဒါထူထီဒါယၤ အဲၣ်ယွၤန့ၣ် အဲၣ်လီၤနသး ကမ့ၢ်အဲၣ်နထံနကီၢ် အဲၣ်နပှၤကလုာ် ဒီးအဲၣ်က့ၤပှၤလၢပဃၢၤ ပအိၣ်မူဒီး ပမ့ၢ်တမၤထီဒါထံကီၢ်လၢပအိၣ်တဘ့ၣ်အပူၤဘၣ်အံၤန့ၣ်ဒီး တၢ်ဟံးပှၤသ့တသ့နီတမံၤ. ပှၤကိးကလုာ်ဒဲးအဲၣ်အထံကီၢ်လီၤ. ပှၤကိးဂၤဒဲးအဲၣ်ထံကီၢ်လီၤ. ဟီၣ်ခိၣ်ဘီမုၢ်အတၢ်သိၣ်တၢ်သီ ကအိၣ်လၢပှၤလၢထံကီၢ်အဂၤသ့ၣ်တဖၣ် တဘၣ်မၤစၢၤလၢအပှၤကလုာ်ဘၣ်, တဘၣ်အဲၣ်ပှၤကလုာ်တၢ်သိၣ်တၢ်သီ သုနၢ်ဟူဧါ. ကအိၣ်ယၤသုဆိကမိၣ် ဘၣ်သ့ၣ်သ့ၣ်ကအိၣ်ဧါ မ့တမ့ၢ် မ့ၢ်တနၢ်ဟူန့ၣ် ကအိၣ်ဧါန့ၣ် သုဆိကမိၣ်လၢကအိၣ်ယၤဟီ တၢ်သိၣ်တၢ်သီဒ်န့ၣ် သုကဲထီၣ်ယထံဖိကီၢ်ဖိလၢ သုတဘၣ်အဲၣ်လၢသုပှၤကလုာ် သုတဘၣ်မၤစၢၤပှၤကလုာ်န့ၣ်န့ၣ် တၢ်သိၣ်တၢ်သီတအိၣ်လၢထံကီၢ်နီတဘ့ၣ်ဘၣ်. အဃိန့ၣ် မ့ၢ်ပတဲ တၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်န့ၣ် လၢအဘၣ်ထွဲဒီး တၢ်ဂ့ၢ်တဖၣ်န့ၣ် မ့ၢ်ပတဲန့ၣ် ပပှၤအိၣ်ပာ်စၢၤလံ လၢကတိၤန့ၢ်တၢ်လၢပဂီၢ် လၢတၢ်မၤစၢၤမ့ၢ်ပတဲဘၣ်ဃးဒီး တၢ်အဲၣ်ပှၤကလုာ်တၢ်ဖံးတၢ်မၤသ့ၣ်တဖၣ်န့ၣ် ဒီးတၢ်လီၢ်မ့ၢ်ပတဲန့ၣ် တတီၤတတီၤန့ၣ် ပကစးထီၣ်ဆီလီၤက့ၤခဲလၢာ်ခဲဆ့ဒီး ပကဃုက့ၤ ပပှၤကလုာ်အနီၣ်ဂံၢ်နီၣ်ဒွးခီဖျိလၢ ပကမၤန့ၢ်က့ၤဝဲသ့ၣ် ID ဒီးပစးထီၣ်လၢညါတဘျီလံခီဖျိ ပဒိၣ်တအိၣ်ဘၣ်အဃိဒီး ပမၤတသ့ဘၣ်. ဘၣ်ဃးလၢ ID မ့ၢ် ပမၤသကိးတၢ်ဒီးအဝဲခဲသ့, ပမၤသကိးဒီးအဝဲထံစိ, အဝဲသ့ၣ်တဖၣ်န့ၣ်ဘၣ်ဃးလၢ ပထုးထီၣ်ဘၣ်ဃးလၢတၢ်ဂီၤခိၣ်သ့ၣ်တဖၣ်န့ၣ် တဆီဘၣ်တဆီ အဃိန့ၣ် မ့ၢ်ပလိၣ်ဘၣ်သုအဃိဒီး တၢ်လၢတၢ်ဆီၣ်ထွဲက့ၤမူတဲပပှၤကလုာ်န့ၣ် အိၣ်ဝဲဒၣ်ဒ် အဝဲမ့ၢ်ပ KC စုလီၢ်ခီၣ်ဆၢဖိကရၢ ပဆီၣ်ထွဲလၢမ့ၢ်ဝဲဒၣ် KTLA သုးမုၢ်ဒိၣ်လိၤလိၤ တၢ်သးအိၣ်ဒီးတၢ်အၢၣ်လီၤအီလီၤ နံၣ်န့ၣ် ပကမၤဖဲစးထီၣ်ဖဲ 2022 မဟိကီး အခဲ 23, 24 တုၤလၢ 25 ဖဲန့ၣ်န့ၣ် ပကဘိးဘၣ်သ့ၣ်ညါလီၤ ပကရၤလီၤဘျီ ပကဒိၣ်ဒၣ်ဝဲ ပသုးမုၢ်ဒၣ်ဝဲ ပထံဒၣ်ဝဲ ပကီၢ်ဒၣ်ဝဲ အဝဲန့ၣ်ပက declare လီၤဖဲန့ၣ်တဘျီဃီလီၤ. အဝဲန့ၣ်မ့ၢ်တၢ်ဆၢကတီၢ်လၢပတဲဃာ်ဒ်န့ၣ် လၢတၢ်အဃိသတးဒီး ပကွၢ်ဖဲတၢ်ဖီဝဲအိၣ်ဒီး bank အမံၤ first name last name ဒီး bank account မနုၤတၢ်အိၣ်ဝဲဒၣ်ခဲခဲလၢာ်ခဲဆ့ ကအိၣ်ဝဲဒၣ်ဒီးအနီၣ်ဂံၢ်ပှၤအမံၤ ဒီးအိၣ်ဆိးလီၢ်ကျဲ အိၣ်ဆိးလီၢ်ကျဲစ့ၢ်ကီးခီပညီန့ၣ် တမ့ၢ်ဘၣ်လိၣ်လၢကွဲးအသေးစိတ်အခဲလၢာ်ခဲဆ့ဘၣ် အိၣ်ဒၣ်လၢခီပညီန့ၣ် dollar မ့ၢ်ဒီးခီပညီန့ၣ် Texas ကန့ၣ်ဝံၤလီၤ. အဝဲန့ၣ် ဝဲအဝံၤဒီးန့ၣ် စးထီၣ်လၢ January ဒီးတုၤဝဲဒၣ်လၢ December န့ၣ် အဝဲန့ၣ်မ့မ့ၢ်လၢတၢ်သးအိၣ်ခီန့ၣ်န့ၣ် အဝဲသ့ၣ် ကမၤစၢၤဝဲဘၣ်သ့ၣ်သ့ၣ် ခံလါမးကမၤစၢၤဝဲတဘျီဧါ မ့တမ့ၢ်ဒ်တၢ်သးအိၣ်ထီၣ်ဝဲအသိး မ့တမ့ၢ်ဒီးဂ့ၢ်ဂီၢ်မူကမၤစၢၤဝဲတဘျီတဘျီဒ်န့ၣ် အဝဲလၢတၢ်သးအိၣ် မ့မ့ၢ်လၢတၢ်အၢၣ်လီၤခီဒ်န့ၣ် စးထီၣ်လၢ January လၢ December န့ၣ် ကဲယမၤ မ့မ့ၢ်တလါ 10 ဒီး 10 ကီၢ်လါဒီး စးထီၣ်လၢ January တုၤလၢ December မ့မ့ၢ် 20 ဒီး 20 တွးဖဲန့ၣ် အဝဲန့ၣ်ကအိၣ်ဝဲဒၣ်ခံပတီၢ် ဒီးခံပတီၢ်ဖဲန့ၣ်န့ၣ်န့ၣ် ပှၤလၢအမၤစၢၤတၢ်ကိးဂၤဒဲးန့ၣ်န့ၣ်န့ၣ် ပအိၣ်ဒီးတၢ်ဟ့ၣ်ပာ်လုၢ်ပာ်ပှ့ၤလၢအမ့ၢ်ဝဲဒၣ် တၢ်ဆီၣ်ထွဲမၤစၢၤပကီၢ်သူလ့ၤသုးမုၢ်ဒိၣ်ဝဲ ကအိၣ်လၢတၢ်စံၣ်စိၤတဲစိၤအပူၤလီၤတံၢ်လီၤဆဲး လၢပမ့ၢ်ပှၤလၢအဆၢထၢၣ်တဃဲၤဃုာ်ဒီး ပကီၢ်သူလ့ၤသုးမုၢ်ဒိၣ်အဂီၢ်လီၤန့ၣ် ပအိၣ်ဝဲဒၣ်ဒီးအလံာ်အုၣ်သးဒံး သုကန့ၢ်ဘၣ်လံာ်အုၣ်သးတဘ့ၣ် တၢ်အုၣ်သးန့ၣ် ကအိၣ်ဝဲဒၣ်ခံခါ ပတၢ်အုၣ်သးကအိၣ်ဝဲဒၣ် KCU တၢ်အုၣ်သးတခါဒီး KTLA တၢ်အုၣ်သးတခါ အဝဲန့ၣ် သုကန့ၢ်ဘၣ်တၢ်ဝဲ သုကပာ်ဖးဖဲ ဒီးမုၢ်တနံၤခီပညီန့ၣ် ထံဒ်ပပာ်ပနီၣ်အသိးခီပညီန့ၣ် ပကက့ၤလီၤအိၣ်ဒီးပသူၣ်ပသး အိၣ်ဒီးပလၤပကီၢ် ပမ့ၢ်ပှၤလၢအဆီၣ်ထွဲပကီၢ်သူလ့ၤလီၤန့ၣ် ပတၢ်အုၣ်သးအိၣ်ဝဲဒၣ်လီၤတံၢ်လီၤဆဲး ဒီးဖဲန့ၣ်န့ၣ် ပှၤလၢအမၤစၢၤဆီၣ်ထွဲကိးဂၤဒဲးန့ၣ်န့ၣ် အဝဲကန့ၢ်ဘၣ်ဝဲဒၣ်ဘၣ်ဃးဒီး တၢ်ပနီၣ်ဝဲတဂၤတဘ့ၣ် ကန့ၢ်ဘၣ်ဖဲဒ်ဒီး ပကသ့ၣ်ညါလီၤသကိးပသးလၢ အဝဲဒၣ်ဒုး နဆၢထၢၣ်ဃုာ်ဒီးကီၢ်သူလ့ၤသုးမုၢ်ဒိၣ်န့ၣ် တၢ်ပနီၣ်အိၣ်မံၤမံၤ တၢ်ပနီၣ်အိၣ် အဝဲပ KCU အတၢ်ပနီၣ် ဒီးမ့ၢ်ပတဲန့ၣ် လၢမ့ၢ်ဝဲဒၣ် လံာ် အဝဲန့ၣ်လံာ်တၢ်မနုၤလဲၣ်န့ၣ် လၢဘၣ်ဃးဒီးခီပညီန့ၣ် ပ KCU KCU ကညီစုလီၢ်ခီၣ်ဆၢဖိကရၢ ကီၢ်သူလ့ၤသုးမုၢ်ဒိၣ်ဒီး ခီပညီန့ၣ် KTLA ဒီး KCU ခံခါမၤသကိးကဒါဝဲလီၢ်ခိၣ်သ့ၣ် တၢ်အၢလၢကဘၣ်ယပှၤတကလုာ်န့ၣ် ယထံၣ်ကကဲဒ်လဲၣ် ဒီးတၢ်မၤဟးဂီၤယဘူးယတံၢ်န့ၣ် ယထံၣ်ကကဲဒ်လဲၣ် ဒီးဖဲန့ၣ် phone နီၣ်ဂံၢ်အိၣ်တၢ်ဆဲးကျိးဆဲးကျိးဖဲန့ၣ် ဒီးတၢ်ဆီၣ်ထွဲမၤစၢၤ KTLA ကီၢ်သူလ့ၤသုးမုၢ်ဒိၣ် တၢ်သးအိၣ် ဒီးတၢ်အၢၣ်လီၤအီလီၤ 2022 တုၤလၢ 2025 လံာ်တၢ်ပာ်လုၢ်ပာ်ပှ့ၤ တၢ်ပာ်ပနီၣ်လံာ်အုၣ်သးဆူ ခီပညီန့ၣ် နီၣ်တဂၤလဲၣ် စီၤမတၤလၢအမံၤကအိၣ်ဖဲန့ၣ် နမ့ၢ်ပှၤလၢအအဲၣ်နထံနကီၢ်နပှၤကလုာ်ဒီးလိၣ်ဘၣ်တၢ်သဘျ့ ဒ်နပှၤကလုာ်အသုတတုၤလၢတၢ်ဟးဂီၤတဂ့ၤအဂီၢ် နမ့ၢ်ပှၤလၢအဆီၣ်ထွဲမၤစၢၤ KTLA ကီၢ်သူလ့ၤသုးမုၢ်ဒိၣ်ခီဖျိ ဒ်နတၢ်သးအိၣ်အသိး မ့တမ့ၢ်ဒ်တၢ်အၢၣ်လီၤအသိးအဃိ ဘၣ်တၢ်ပာ်လုၢ်ပာ်ပှ့ၤဒီးပာ်ပနီၣ်နၤလၢ KTLA ကီၢ်သူလ့ၤသုးမုၢ်ဒိၣ် KCU ကညီစုလီၢ်ခီၣ်ဆၢဖိကရၢ လၢလၢပှဲၤပှဲၤန့ၣ်လီၤ. ဆဲးလီၤဖဲန့ၣ်န့ၣ် နၢၤဒါ ဘိၣ်မၠး သုးရိၣ်မဲခိၣ်ကျၢၢ် KTLA ကီၢ်သူလ့ၤသုးမုၢ်ဒိၣ် လၢတကပၤဃီန့ၣ် စီၤဖိသူလ့ၤကရၢခိၣ် KCU ကညီစုလီၢ်ခီၣ်ဆၢဖိကရၢ